ကဲကဲ တမူတကိး, ဟါလၢအဂ့ၤ ဟါလၢအဂ့ၤ, တဟါညါယအိၣ်ဒီးတၢ်ကစီၣ်တခါနီၤ, ယဟံးန့ၢ်ဝဲဒၣ်လၢ မၤတံၤဆိနီၤ online တၢ်ကစီၣ်တမူတကိးသ့ၣ်, တၢ်ကစီၣ်တခါအံၤန့ၣ် ဘၣ်ဃးဒီးလၢပှၤတရူးအိၣ်ဝဲဒၣ်သၢဂၤနီၤ, ပှၤတရူးသၢဂၤအံၤဒုး နကိးနံၤတန့ၢ်ဘၣ်, ယဲယဖးမးန့ၣ် ယကိးနံၤတန့ၢ်ဘၣ် တမူတကိးသ့ၣ်, လါထီၣ် 5 သီတနံၤညါအံၤန့ၣ် တၢ်ကစီၣ်န့ၣ် ပာ်ဖျါထီၣ်ဝဲဒၣ်လၢ ပၢၤကီၢ်လၢစီၤဖီဖိဖြၣ် အဖၢဖိဖြၣ် ကၠီမၤတၢ်န့ၣ်ဒီး အဝဲဖီၣ်ဝဲဒၣ်ပှၤတရူးသၢဂၤ, အမံၤလၢ နၢယၣ်လူၣ်တၢ် 28 နံၣ်, အဝဲတဂၤန့ၣ်မံၤလၢ နၢဖ့ၣ် ကၠၢတၢ် 31 နံၣ်, အဝဲတဂၤန့ၣ်မံၤလၢ နၢဟူပၢ် 32 နံၣ်, ပှၤသၢဂၤန့ၣ်ဒီး ပှၤဖီၣ်အီၤဘျီဒုး ပှၤက့ၤ သမံသမိးအီၤလၢပၢၤကီၢ်အရူၢ် လၢစီၤဖီဖိဖြၣ်လၢကၠီမၤတၢ်န့ၣ်, ခီဖျိလၢပှၤသၢဂၤန့ၣ်ဒီး ယိၤတၢ်ကစီၣ်တဲဝဲဒၣ်လၢ ร่วมกันทำลายรถยนต์สายตรวจเจ้าหน้าที่ตำรวจ สภ.พบพระ ပှၤသၢဂၤန့ၣ် ခီဖျိလၢအသုးန့ၣ်ဒီး ทำลาย တၢ်လၢ ทำลาย န့ၣ် မၤဟးဂီၤ, မၤဟးဂီၤဝဲဒၣ်ပၢၤကီၢ် လၢအအိၣ်ဝဲဒၣ်လၢ สภ.พบพระ န့ၣ် အမီတကါ, မီတကါတခိၣ်န့ၣ်ဒီး အါတက့ၢ်န့ၣ် ကလ့လိာ်ဝဲဒၣ်ဖဲကျဲလၢအကိးဝဲဒၣ် ถนนสายบ้านทรัพย์อนันต์ ဝံၤလီၤဒီး บ้านพระดี မီတကါတခိၣ်န့ၣ် ကလ့လိာ်ထီဘိလီၤ လၢ ตำบลรวมไทยพัฒนา อำเภอพบพระ นอกจากนี้ยังแย่งรถจักรยานยนต์ของชาวบ้าน และพยายามขับขี่หลบหนี ဒီးတကးဒံးဘၣ် ပှၤတရူးသၢဂၤန့ၣ်ဒီး အဝဲတမျၢ် န့ၢ်ဝဲဒၣ်ပှၤဒူဖိသဝီဖိအမီတပူၤ လၢအအိၣ်ဝဲဒၣ်ဖဲတၢ်လီၢ်ဖဲန့ၣ်န့ၣ်, န့ၢ်ပှၤဒူဖိသဝီဖိမီတပူၤလီၤန့ၣ်ဒီး ဂုာ်ကျဲးစၢးနီၤ ဒ်သိးလၢကစံၣ်ပူၤဖျဲးအသး ဝံၤလီၤန့ၣ်ဒီး တၢ်ကစီၣ်န့ၣ် ပာ်ဖျါထီၣ်ဝဲဒၣ်နီၤ နီၢ်ကီၢ်န့ၣ် တၢ်ကစီၣ်တခါန့ၣ် တဲဝဲဒၣ် ကဲထီၣ်သးလၢမဟါလံ လၢလါထီၣ် 4 သီလံ, ပှၤတရူးသၢဂၤန့ၣ်ဒီး အဝဲသူဝဲဒၣ်တၢ်စုကဝဲၤန့ၣ် အိၣ်ဝဲဒၣ်သ့ၣ်အိၣ်ဝဲဒၣ်လၢၢ်, ဂုာ်ကျဲးစၢးလၢကတီၢ်ဟးဂီၤဝဲဒၣ်ပၢၤကီၢ်အမီတကါ ต่อมาผู้ใหญ่บ้านทราบเรื่อง และตำรวจ สภ.พบพระ ได้รับแจ้งเหตุ จึงรุดไปยังที่เกิดเหตุ และติดตามจับกุมจนได้ตัวชาวจีนทั้งสามคน ဒီးတၢ်ကစီၣ်န့ၣ်တဲဝဲဒၣ်လၢလၢခံဒီး သဝီသးပှၢ် အဝဲဒိးန့ၢ်ဘၣ်ဝဲဒၣ်တၢ်ကစီၣ်ဝံၤလီၤန့ၣ်ဒီး ပၢၤကီၢ်လၢ สภ.พบพระ န့ၣ်ဒီး ပကတဲဒ်လဲၣ် รับแจ้งเหตุ မး အဝဲ ပှၤလဲၤတၢၢ်အီၤစ့ၢ်ကီးဝံၤလီၤန့ၣ်ဒီး အသုးန့ၣ် ဟဲလီၤဝဲဒၣ်ဖဲတၢ်လီၢ်ဖဲလၢယကိးထီၣ်မံၤမုၢ်ကီၢ်သ့ၣ်တဖၣ်န့ၣ် ဒီးလူၤဖီၣ်ဝဲဒၣ်ပှၤတရူးသၢဂၤန့ၣ် ဒီးချုးဝဲဒၣ်သၢဂၤလၢာ်န့ၣ်လီၤ တမူတကိးသ့ၣ်. จากการสอบสวนชายชาวจีนทั้งสาม อ้างว่าถูกหลอกให้ไปทำงานในฝั่งเมียนมา န့ၣ် တုၤလၢပၢၤကီၢ်သမံသမိးအသုသၢဂၤန့ၣ်ဝံၤလီၤန့ၣ်ဒီး ပၢၤကီၢ်န့ၣ်သ့ၣ်ညါဘၣ်ဝဲဒၣ်လၢ ပှၤသၢဂၤအံၤန့ၣ် ဘၣ်တၢ်လံၣ် ပှၤမၢအလဲၤမၤတၢ်လၢကီၢ်ပယီၤတကပၤန့ၣ် ซึ่งเป็นพื้นที่เขตอิทธิพลของทหารกะเหรี่ยง DKBA တၢ်လီၢ်လၢအသုဘၣ်လဲၤမၤတၢ်န့ၣ်ဒီး အိၣ်ဝဲဒၣ်လၢကညီသုးအတၢ်လီၢ်လၢအမ့ၢ်ဝဲဒၣ် DKBA ต่อมาทราบว่าถูกหลอกไป จึงพยายามหลบหนีมาเขตไทยฝั่งอำเภอพบพระ တုၤလၢအသုလဲၤတုၤလီၤန့ၣ်ဒီး အသုသ့ၣ်ညါလီၤအသးလံ လၢအသုန့ၣ်ဘၣ်တၢ်လံၣ် ဝံၤလီၤန့ၣ်ဒီး အသုန့ၣ်ဂုာ်ကျဲးစၢးလၢဟဲက့ၤစံၣ်ဃီၤက့ၤကဒါလၢကီၢ်ကၠီၣ်တဲၣ်အပူၤ လၢอำเภอพบพระ န့ၣ် และก่อการดังกล่าว ဝံၤလီၤန့ၣ်ဒီး အဃုထီၣ်ဝဲဒၣ်အဃၢ် တမျၢ်ဝဲဒၣ်ပၢၤကီၢ်မီတကါန့ၣ်သု ဒ်သိးလၢကဃုကျဲ လၢကက့ၤလီၤကဒါက့ၤလၢဝ့ၢ်မဲၢ်ဆီးတကပၤ ส่วนที่ก่อเหตุนั้นไม่มีเงินติดตัวเลย ဖဲလၢအသု တမျၢ်မီတကါအခါန့ၣ်ဒီး အသုန့ၣ်စ့တအိၣ်ဝဲဒၣ်နီတဘးဘၣ် และในเบื้องต้นได้แจ้งข้อกล่าวหาเป็นบุคคลต่างด้าว ลักลอบเข้ามาในราชอาณาจักรโดยไม่ถูกต้อง နုာ်လီၤခူသူၣ်ဝဲဒၣ်လၢကီၢ်ကၠီၣ်တဲၣ်အပူၤ လၢတဘၣ်ဝဲဒၣ်တၢ်သိၣ်တၢ်သီဘၣ်န့ၣ်လီၤ. အဝဲန့ၣ်တၢ်ကမၣ်လၢအသုဒိးန့ၢ်ဘၣ်ဝဲဒၣ် ဒီးလၢအတီၢ်ဟးဂီၤမီတကါတခါမး နတဟ့ၣ်အီၤတၢ်ကမၣ်အီၤ အဝဲန့ၣ်အိၣ်ခ့နီၤကဲဝဲလၢအတီၢ်ပၢၤကီၢ်မီတကါအံၤ တမူတကိးသ့ၣ်အံၤ ယကဟ့ၣ်ကွၢ်နၤတၢ်ဂီၤနီၤအံၤ မ့ၢ်ကလးသ့ၣ်ဖးန့ၣ် မ့ၢ်ကလးသ့ၣ်ဖးဒီး နတဟ့ၣ်အီၤတၢ်ကမၣ် ทำลายทรัพย์สินของราชการ နီၢ်ကီၢ်န့ၣ် ကဘၣ်ဘျးဝဲဒၣ်ဘၣ်ဃးဒီးတၢ်တခါအံၤစ့ၢ်ကီး ဘၣ်ဆၣ်သနာ်က့တၢ်ကစီၣ်တကွဲးဖျါဝဲဒၣ်ဘၣ်. အဝဲန့ၣ်မ့ၢ်တၢ်ကစီၣ်ဖုၣ်ကိာ်လၢမုၢ်တဟါညါအံၤ တၢ်ဘျုး.